ဒီပုၢ်ဝဲၢ်ကိးဒံကိးနီၢ်ဒဲး သုအိၣ်ဆူၣ်အိၣ်ချ့လီၤမ့ၢ်ဧါ. တနံၤညါအံၤ ပစံးဘျုးကစၢ်ယွၤဒိၣ်မးလၢပန့ၢ်ဘၣ်တၢ်ခွဲးဂ့ၤယာ်ဘၣ် လၢပကမၤလိဒီးဟ့ၣ်ဂံၢ်ဘါလီၤပသးလၢကစၢ်ယွၤအကလုၢ်ကထါအဃိ, မ်ပစံးသကိးကစၢ်ယွၤတၢ်ဘျုးန့ၣ်တက့ၢ်. ဒီးစံးဘျုးဘၣ်စ့ၢ်ကီး သုဝဲဒၣ်ဒီပုၢ်ဝဲၢ်မုၣ်ခွါကိးဒံကိးနီၢ်ဂၤဒဲး လၢသုဟံးန့ၢ်တၢ်ဆၢကတီၢ်လၢသုကွၢ် ဒီးဒိကနၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီစီဆှံဝဲအံၤအဃိ, မ်ယွၤဆိၣ်ဂ့ၤသုကိးဒံကိးနီၢ်ဂၤဒဲးတက့ၢ်. ဒီးတချုးလၢပမၤလိ ဒီးဟ့ၣ်ဂံၢ်ဘါလီၤပသးလၢကစၢ်ယွၤအကလုၢ်ကထါဒံးဘၣ်ဒီး ပကဘါထုကဖၣ်. ပၢ်လၢမူခိၣ်ဧၢ, တနံၤညါအံၤ ပဝဲနဖိမုၣ်ဖိခွါသ့ၣ်တဖၣ် ပကမၤလိဒီးဟ့ၣ်ဂံၢ်ဘါလီၤပသးလၢနကလုၢ်ကထါတၢ်မ့ၢ်တၢ်တီစီဆှံသ့ၣ်တဖၣ်န့ၣ်လီၤ. အိးထီၣ်ပသး ဒ်သိးပကနၢ်ပၢၢ်, မၤစၢၤပှၤ ဒ်သိးပကမူထွဲ, ဒ်သိးကကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢပှၤဒီးကကဲတၢ်လၤကပီၤလၢနဂီၢ်န့ၣ် မၤစၢၤတက့ၢ်. ပဃ့ဒီးပစံးဘျုးနၤ ဖိခွါယ့ၣ်ၡူးခရံာ်မ့ၢ်ပၢ်ကစၢ်ယွၤလၢမူခိၣ်, အၤမ့ၣ်. ဒီးကစၢ်ယွၤအကလုၢ်ကထါလၢပကမၤလိ ဒီးဟ့ၣ်ဂံၢ်ဟ့ၣ်ဘါလီၤပသးလၢတနံၤညါအံၤန့ၣ်ဒီး ဘၣ်ထွဲဝဲဒၣ်ဒီးမိၢ်သ့ၣ်တဖၣ်အဂ့ၢ်အကျိၤန့ၣ်လီၤ. လၢကီၢ်အမဲရကၤအပူၤ ဖဲလါမ့ၤထီၣ်အခီၣ်ထံးတနွံန့ၣ်ဒီး ဘၣ်တၢ်ပာ်ပနီၣ်အီၤဒ်အမ့ၢ်မိၢ်အမုၢ်နံၤန့ၣ်လီၤ. အဃိဒီးကစၢ်ယွၤအကလုၢ်ကထါလၢပကမၤလိ ဒီးဟ့ၣ်ဂံၢ်ဟ့ၣ်ဘါလီၤပသးအဝဲအံၤန့ၣ်ဒီး ဘၣ်ထွဲဝဲဒၣ်ဒီးမိၢ်သ့ၣ်တဖၣ်အဂ့ၢ်အကျိၤန့ၣ်လီၤ. ယနာ်သပှၢ်ကတၢၢ်လၢပမ့ၢ်ကွၢ် ဒီးဒိကနၣ်ကစၢ်ယွၤအကလုၢ်ကထါဝဲအံၤ တုၤလၢအကတၢၢ်န့ၣ်ဒီး ပကဒိးန့ၢ်သးအတၢ်ဂံၢ်တၢ်ဘါသ့ၣ်တဖၣ်န့ၣ်လီၤ. မ်ပကကွၢ် ဒီးဒိကနၣ်သကိးအီၤတုၤအကတၢၢ်တက့ၢ်. ဒီးကစၢ်ယွၤအကလုၢ်ကထါလၢပကမၤလိ ဒီးဟ့ၣ်ဂံၢ်ဟ့ၣ်ဘါလီၤပသးလၢတနံၤညါအံၤန့ၣ်ဒီး ဒ်ပထံၣ်ဘၣ်အခိၣ်တီဖဲအံၤအသိးန့ၣ်လီၤ. မိၢ်အတၢ်အဲၣ်, ဒီးတၢ်ကတိၤဖုၣ်ကိာ်ဖဲအံၤတဲဝဲဒၣ် မိၢ်အတၢ်အဲၣ်လၢအဖိအဂီၢ်အံၤ မ့ၢ်တၢ်အဲၣ်လၢတၢ်ထိၣ်ဒွးအပှ့ၤတန့ၢ်, ဒီးတဲဖျါထီၣ်အီၤလၢတၢ်ကတိၤတသ့ဘၣ်န့ၣ်လီၤ. ပသ့ၣ်ညါလၢမိၢ်သ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢအအဲၣ်ဘၣ်အဖိဒိၣ်မး လၢအဖိအဂီၢ်န့ၣ်ဒီး ဘၣ်လုၢ်ထီၣ်ဝဲဒၣ်အနီၢ်ခိဒီးအသွံၣ်အထံသ့ၣ်တဖၣ်န့ၣ်လီၤ. လၢဖိအဂီၢ် မိၢ်အါဒံအါဂၤ ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါန့ၣ်လီၤ. လၢဖိအဂီၢ် မိၢ်အါဒံအါဂၤ ဘၣ်ဟ့ၣ်လီၤကွံာ်အသးသမူန့ၣ်လီၤ. လၢဖိအဂီၢ် မိၢ်သ့ၣ်တဖၣ် ဘၣ်တူၢ်ဆါခီၣ်ဆါအသးန့ၣ်လီၤ. ဒ်သိးအဖိကအီၣ်ဘၣ်အီဘၣ်အဂီၢ်, ဒ်သိးအဖိကအိၣ်ဆူၣ်အိၣ်ချ့ဘၣ်အဂီၢ်, မိၢ်သ့ၣ်တဖၣ် ဘၣ်ကိးမံကိးဂဲၤ ဒီးဘၣ်တူၢ်ဆါခီၣ်ဆါအသးန့ၣ်လီၤ. လၢတၢ်န့ၣ်အဃိန့ၣ်ဒီး မိၢ်အတၢ်အဲၣ်တဖၣ် မ့ၢ်တၢ်အဲၣ်လၢတၢ်ထိၣ်ဒွးအပှ့ၤတန့ၢ်, ဒီးတဲဖျါထီၣ်အီၤလၢတၢ်ကတိၤတသ့ဘၣ်န့ၣ်လီၤ. ဒီးလၢပကမၤလိ ဒီးဟ့ၣ်ဂံၢ်ဟ့ၣ်ဘါလီၤပသးလၢကစၢ်ယွၤအကလုၢ်ကထါအဝဲအံၤန့ၣ် ယဃုထၢဝဲဒၣ်မိၢ်သၢဂၤန့ၣ်လီၤ. မိၢ်ခံဂၤန့ၣ်ဒီး အိၣ်ဝဲဒၣ်လၢလံာ်စီဆှံအပူၤန့ၣ်လီၤ. မိၢ်တဂၤအကျါန့ၣ်ဒီး မ့ၢ်ဝဲဒၣ်နၤန့ၣ်လီၤ. မ်ပကခိးကွၢ် ဒီးဒိကနၣ်သကိးအီၤ တုၤလၢအကတၢၢ်န့ၣ်တက့ၢ်. ယနာ်သပှၢ်ကတၢၢ်လၢ ပမ့ၢ်ကွၢ် ဒီးဒိကနၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ တၢ်ဟ့ၣ်ဂံၢ်ဟ့ၣ်ဘါဝဲန့ၣ် ပကဒိးန့ၢ်သးအတၢ်ဂံၢ်တၢ်ဘါသ့ၣ်တဖၣ်, ဒီးပကမူသကိးတၢ်အိၣ်မူလၢအပှဲၤဒီးတၢ်အဲၣ်တၢ်ကွံလၢဟံၣ်ဖိဃီပူၤန့ၣ်လီၤ. မိၢ်တၢတဂၤ, မိၢ်နီၢ်မၤရံ. ဒီးတၢ်ကတိၤဖဲအံၤတဲဝဲဒၣ်, မိၢ်နီၢ်မၤရံဘၣ်တူၢ်တၢ်ခိၣ်ဖီမဲာ်ဆှးဒိၣ်မးလၢအဖိခွါယ့ၣ်ၡူးအဂီၢ်န့ၣ်လီၤ. အဝဲလဲၤသကိးတၢ်ဒီးအဖိခွါထီဘိ, ဖဲအဖိခွါလဲၤတပူၤလၢ်လၢ်ဒီး ကျဲးစၢးမၤစၢၤအီၤ, ဒီးဟ့ၣ်ဂံၢ်ဟ့ၣ်ဘါအီၤန့ၣ်လီၤ. အဝဲလဲၤသကိးတၢ်ဒီးအဖိခွါ တုၤလၢကရၢနံၤအဒီခိၣ်ဒၣ်လဲာ်န့ၣ်လီၤ. ဒီးဒ်ပနၢ်ဟူဒီးပသ့ၣ်ညါအသိးန့ၣ်လီၤ. မိၢ်နီၢ်မၤရံ တချုးလၢအဝဲဒၢထီၣ်ဒံးဝဲဒၣ် ကစၢ်ယ့ၣ်ၡူးခရံာ်ဒံးဘၣ်ဒီး ကလူးဟဲတဲတၢ်ဒီးအီၤန့ၣ်လီၤ. ကလူးတဲဘၣ်အီၤလၢ အဝဲကဘၣ်ဒၢထီၣ် ဒီးအဝဲကဘၣ်ဆံးစၢ်ထီၣ်အဖိခွါန့ၣ်လီၤ. တၢ်ဆၢကတီၢ်ဖဲန့ၣ်အခါ နီၢ်မၤရံမ့ၢ်ဒၣ်မုၣ်ကနီၤစီဆှံတဂၤန့ၣ်လီၤ. အဝဲတအိၣ်ဘူးဘၣ်ဒီးပိာ်ခွါအဂုၤအဂၤနီတဂၤဘၣ်. ဒ်အံၣ်စရ့လးဖိအလုၢ်အလၢ်ထူသနူဒီးတၢ်သိၣ်တၢ်သီအိၣ်ဝဲဒၣ်အသိးန့ၣ်, ပိာ်မုၣ်လၢအမ့ၢ်လီၤကမၣ်ဒီးပှၤဂုၤပှၤဂၤန့ၣ် အဝဲဘၣ်တၢ်မၤသံအီၤညီကဒၣ်သ့ဝဲဒၣ်န့ၣ်လီၤ. အမိၢ်အပၢ်ဟ့ၣ်လီၤအီၤဆူတၢ်သိၣ်တၢ်သီအပူၤသ့ဝဲဒၣ်န့ၣ်လီၤ. လၢတၢ်န့ၣ်အဃိန့ၣ်ဒီး ဒ်သိးနီၢ်မၤရံကဒၢထီၣ်ဝဲဒၣ်အဖိခွါယ့ၣ်ၡူးဝဲအံၤအဂီၢ်န့ၣ်ဒီး, လၢနီၢ်မၤရံအဂီၢ် မ့ၢ်တၢ်လၢအလီၤဘၣ်ယိၣ်, ဒီးမ့ၢ်တၢ်လၢအကဲထီၣ်တၢ်သံခ့သံပှၤတခါန့ၣ်လီၤ. ဘၣ်မနုၤအဃိလဲၣ်န့ၣ်ဒီး, လၢလံာ်မိၤၡ့အပူၤ တၢ်သိၣ်တၢ်သီအိၣ်ဝဲဒၣ်လၢ တုၤမ့ၢ်ပိာ်ခွါတဂၤမ့ၢ်ဖျီအသးဒီးပိာ်မုၣ်န့ၣ်, မ့ၢ်သ့ၣ်ညါဝဲဒၣ်လၢပိာ်မုၣ်န့ၣ် အဝဲတမ့ၢ်မုၣ်လိၣ်ဘိဘၣ်န့ၣ်, အဝဲကိးထီၣ်ဝဲန့ၣ်ပိာ်မုၣ်န့ၣ်ဆူဟံၣ်အချၢ, ဒီးမၢဝဲဒၣ် ပှၤသဝီဖိသ့ၣ်တဖၣ်ကွံာ်သံအီၤလၢလၢၢ်သ့ဝဲဒၣ်န့ၣ်လီၤ. အဃိန့ၣ်ဒီး လၢနီၢ်မၤရံကဒၢထီၣ်ဝဲဒၣ်ကစၢ်ယ့ၣ်ၡူးခရံာ်ဝဲအံၤအဂီၢ် အဝဲဘၣ်ညိကွံာ်အသးန့ၣ်လီၤ. အဝဲပာ်လီၤအသးလၢ မ့ၢ်ဘၣ်သံဒၣ်လဲာ်ကသံဝဲဒၣ်န့ၣ်လီၤ. အတၢ်အဲၣ်တီစီၤယိၤသးမ့ၢ်တအဲၣ်အီၤဒၣ်လဲာ် အဝဲကတူၢ်ဝဲဒၣ်န့ၣ်လီၤ. အမိၢ်အပၢ်မ့ၢ်ညိကွံာ်အီၤဒၣ်လဲာ် အဝဲကတူၢ်ဝဲဒၣ်န့ၣ်လီၤ. ဒ်သိးဒီးအဖိခွါ ကစၢ်ယ့ၣ်ၡူးခရံာ်ကအိၣ်ဖျဲၣ်ထီၣ်အဂီၢ် နီၢ်မၤရံဆၢတဲာ်လီၤအသးလၢကကွၢ်ဆၢၣ်မဲာ်တၢ်သ့ၣ်တဖၣ်န့ၣ်ခဲလၢာ်န့ၣ်လီၤ. လံာ်စီဆှံ လူၤကၣ်အဆၢဒိၣ် 1 အဆၢဖိ 31 လၢ 31, ဒီးကလူးန့ၣ်စံးဘၣ်အီၤ, နီၢ်မၤရံဧၢ, ပျံၤတၢ်တဂ့ၤ. အဂ့ၢ်ဒ်အံၤ, နဘၣ်ဘျုးလၢယွၤလီၤ. ဒီးကွၢ်ကွၢ်, နကဒၢထီၣ်ဒီးနကဆံးစၢ်န့ၢ်နဖိခွါ, ဒီးနဘၣ်ယုၢ်အမံၤလၢယ့ၣ်ၡူးလီၤ. ဒီးတၢ်ဆၢကတီၢ်ဖဲကလူးဒီးနီၢ်မၤရံတဲသကိးတၢ်အဆၢကတီၢ်န့ၣ်, ပှၤတထံၣ်ထွဲနီၢ်မၤရံအခံနီတဂၤဘၣ်. အဃိဒီးကလူးတဲဘၣ်အီၤလၢ ပျံၤတၢ်တဂ့ၤ, နီၢ်မၤရံဧၢ, နကဒၢထီၣ်ကစၢ်ယ့ၣ်ၡူးခရံာ်ဝဲန့ၣ်ပျံၤတၢ်တဂ့ၤ. လၢနီၢ်မၤရံအဂီၢ် ကဲထီၣ်တၢ်လီၤပျံၤလီၤဖုးကစီဒီန့ၣ်လီၤ. ဒီးပမ့ၢ်ဆဲးဖးဆူညါန့ၣ်ဒီး နီၢ်မၤရံအၢၣ်လီၤထွဲဝဲဒၣ်ကလူးအတၢ်ဃ့န့ၣ်လီၤ. လၢတၢ်န့ၣ်အဃိန့ၣ်ဒီး ဒ်သိးနီၢ်မၤရံကဒၢထီၣ်ကစၢ်ယ့ၣ်ၡူးခရံာ်ဝဲအံၤအဂီၢ် နီၢ်မၤရံဘၣ်တူၢ်တၢ်ခိၣ်ဖီမဲာ်ဆှး, နီၢ်မၤရံကဘၣ်ဟ့ၣ်လီၤကွံာ်အသးသမူ, နီၢ်မၤရံကဘၣ်တူၢ်ဆါခီၣ်ဆါအသးန့ၣ်လီၤ. အဝဲပာ်လီၤအသးလၢ တၢ်အိၣ်သးကမ့ၢ်တၢ်ဒ်လဲၣ်ဂ့ၤဂ့ၤ, ပှၤကညီကမၤသံယၤမ့ၢ်ဂ့ၤ, ယတၢ်အဲၣ်တီမ့ၢ်ဘၣ်ပာ်တ့ၢ်ကွံာ်ယၤမ့ၢ်ဂ့ၤ, ယကတူၢ်အီၤခဲလၢာ်န့ၣ်လီၤ. လၢဖိခွါယ့ၣ်ၡူးခရံာ်အဂီၢ်န့ၣ်ဒီး ယကတူၢ်ယဲဒၣ်န့ၣ်လီၤ. လံာ်စီဆှံခံဆၢတဆၢ, ယိၤဟၣ်အဆၢဒိၣ် 19 အဆၢဖိ 25, ဒီးအမိၢ်, ဒီးအမိၢ်အဒီပုၢ်ဝဲၢ်မုၣ်စီၤကျ့အီဖါအမါနီၢ်မၤရံ, ဒီးပှၤမၤကဒါလ့ၣ်ဖိနီၢ်မၤရံသ့ၣ်တဖၣ် ဆၢထၢၣ်ဝဲလၢယ့ၣ်ၡူးအထူၣ်စုညါအဃၢၤန့ၣ်လီၤ. ဒီးတၢ်ဆၢကတီၢ်ဖဲအံၤအခါ, ဖဲကစၢ်ယ့ၣ်ၡူးခရံာ်အိၣ်လၢသ့ၣ်ဖျၢၣ်ထူၣ်စုညါလိၤန့ၣ်, လၢထူၣ်စုညါအကပၤန့ၣ်ဒီး အိၣ်ဝဲဒၣ်ဒီးကစၢ်ယ့ၣ်ၡူးခရံာ်အမိၢ်လၢအမ့ၢ်ဝဲဒၣ်နီၢ်မၤရံ, ဒီးကစၢ်ယ့ၣ်ၡူးခရံာ်အမိၢ်အဒီပုၢ်ဝဲၢ်မုၣ်နီၢ်မၤရံအဂၤတဂၤ, ဒီးပှၤမၤကဒါလ့ၣ်ဖိနီၢ်မၤရံအဂၤတဂၤအိၣ်ဝဲဒၣ်ဖဲန့ၣ်လီၤ. ပထံၣ်ဝဲဒၣ်ဖဲကစၢ်ယ့ၣ်ၡူးခရံာ်ထီၣ်လၢသ့ၣ်ဖျၢၣ်ထူၣ်စုညါအလိၤန့ၣ်ဒီး အမိၢ်ဒီးအဒီပုၢ်ဝဲၢ်မုၣ်သ့ၣ်တဖၣ် အိၣ်ဒီးအီၤဖဲန့ၣ်န့ၣ်လီၤ. ဒီးမ့မ့ၢ်ကစၢ်ယ့ၣ်ၡူးခရံာ်အပၢ်တခီမီၣ် လဲၤဖဲလဲၣ်, ပတသ့ၣ်ညါလီၤတံၢ်ဘၣ်. ပှၤတနီၤတဲဝဲဒၣ်လၢ စီၤယိၤသးန့ၣ် အဝဲသံဝဲဒၣ်ဖဲကစၢ်ယ့ၣ်ၡူးခရံာ်အိၣ် 12 နံၣ်ဒီး 19 နံၣ်အဘၢၣ်စၢၤန့ၣ်လီၤ. ဒီးပှၤတနီၤနီၤတဲဝဲဒၣ်လၢ ကစၢ်ယ့ၣ်ၡူးခရံာ်အပၢ်န့ၣ် ဘၣ်တၢ်ဃုထၢထီၣ်က့ၤအီၤလၢ စီၤယူဒၤအံၣ်စကၤရံၤအိၣ်အလီၢ်န့ၣ်လီၤ. ဒ်လဲၣ်ဂ့ၤဂ့ၤ, ဖဲတၢ်ဆၢကတီၢ်ဝဲအံၤအခါန့ၣ်ဒီး လံာ်စီဆှံပာ်ဖျါထီၣ်ဝဲဒၣ်လၢ နီၢ်မၤရံအံၤ ဆၢထၢၣ်အိၣ်ဝဲဒၣ်လၢအဖိခွါအမဲာ်ညါန့ၣ်လီၤ. ဒီးဖဲပဖးလံာ်စီဆှံန့ၣ်ဒီး ပထံၣ်ဘၣ်ဝဲဒၣ်လၢနီၢ်မၤရံအံၤ လဲၤသကိးသးဒီးအဖိခွါတပူၤလၢ်လၢ်ဖဲအဖိခွါလဲၤန့ၣ်လီၤ. အဝဲကျဲးစၢးမၤစၢၤအီၤ, ဒီးအဝဲကျဲးစၢးဟ့ၣ်ဂံၢ်ဟ့ၣ်ဘါအီၤ, ဒီးအဝဲကျဲးစၢးတိစၢၤမၤစၢၤအီၤန့ၣ်လီၤ. ဒီးပထံၣ်လၢမိၢ်နီၢ်မၤရံအံၤ အဲၣ်ဘၣ်ဝဲဒၣ်အဖိခွါကစၢ်ယ့ၣ်ၡူးခရံာ်ဒိၣ်မးန့ၣ်လီၤ. ဒီးတၢ်မဲာ်ထံမဲာ်နိ, တၢ်သူၣ်ဖှီၣ်သးယာ်, တၢ်သူၣ်အူသးကဲၤလၢမိၢ်နီၢ်မၤရံ ဘၣ်ကွၢ်ဝဲဒၣ်အဖိခွါလၢအဘၣ်တၢ်ပျၢ်ထီသံအံၤန့ၣ်ဒီး အတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ် ကနးဆံးအါလဲၣ်, ကဖှီၣ်ဆံးအါလဲၣ်, လၢနီၢ်မၤရံအဂီၢ် မ့ၢ်တၢ်လၢအကီဝဲဒၣ်ဒိၣ်မးန့ၣ်လီၤ. ဘၣ်မနုၤအဃိလဲၣ်န့ၣ်ဒီး တချုးလၢအဝဲဒၢထီၣ်ဒံးကစၢ်ယ့ၣ်ၡူးခရံာ်ဒံးဘၣ်ဒီး အဝဲဘၣ်ဟ့ၣ်လီၤတ့ၢ်လံအသး, အဝဲတူၢ်ဆါခီၣ်ဆါတ့ၢ်လံအသး, အဝဲအိၣ်ဖျဲၣ်ထီၣ်လၢတၢ်လီၢ်လၢအပှဲၤဒီးတၢ်ခုၣ်တၢ်ကဘၣ်န့ၣ်လီၤ. အဃိန့ၣ်ဒီးပထံၣ်ဝဲဒၣ်လၢ လၢကစၢ်ယ့ၣ်ၡူးခရံာ်အဂီၢ် မိၢ်နီၢ်မၤရံအံၤ ဘၣ်တူၢ်တၢ်ဒိၣ်မးန့ၣ်လီၤ. တၢ်အံၤမ့တမ့ၢ်လၢမိၢ်နီၢ်မၤရံ ဟ့ၣ်လီၤအသး ညိကွံာ်အသးဘၣ်ဒီး ပသ့ၣ်ညါဝဲဒၣ်လၢကစၢ်ယ့ၣ်ၡူးခရံာ် ဟဲဝဲဒၣ်ဆူဟီၣ်ခိၣ်တသ့ဘၣ်. လၢတၢ်န့ၣ်အဃိန့ၣ် ပထံၣ်ဝဲဒၣ်လၢပိာ်မုၣ်သ့ၣ်တဖၣ်အံၤ အိၣ်ဒီးတၢ်သးဒူ, အိၣ်ဒီးတၢ်တအဲၣ်လီၤအသးလၢအဖိမုၣ်ဖိခွါသ့ၣ်တဖၣ်အဂီၢ်န့ၣ်လီၤ. ပကကွၢ်ဝဲဒၣ်ပှၤခံဂၤန့ၣ်တက့ၢ်. မိၢ်ခံဂၤတဂၤန့ၣ်ဒီး မ့ၢ်ဝဲဒၣ်မိၢ်မုၣ်ကမဲန့ၣ်လီၤ. ဒီးတၢ်ကတိၤဖုၣ်ကိာ်ဖဲအံၤတဲဝဲဒၣ်, လၢတၢ်ကလုာ်ဒိၣ်ထီၣ်ဖိအဂီၢ် တၢ်လိၣ်ဘၣ်မိၢ်ဒီးပၢ်ခံဂၤလၢာ်သပှၢ်ကတၢၢ်န့ၣ်လီၤ. လၢတၢ်အိၣ်သးတမံၤမံၤအဃိ, ဟံၣ်ဖိဃီဖိတနီၤ အဝၤဘၣ်ပာ်လီၤတဲာ်ကမဲကွံာ်အီၤန့ၣ်လီၤ. အါဘျီပၢ်လၢအလဲၤပူၤကွံာ်ဟီၣ်ခိၣ်တဂၤ အကမၤအိၣ်လီၤတဲာ်ဒီး ကဲထီၣ်က့ၤတၢ်ကီတၢ်ခဲလၢအမါ လၢအအိၣ်လီၤတဲာ်က့ၤလၢခံတဂၤအဂီၢ်န့ၣ်လီၤ. ဒီးတချုးလၢယကတိၤတၢ်ဂ့ၢ်အဝဲဒီး ယအဲၣ်ဒိးတဲပၠးနၤ ဘၣ်ထွဲဒီးယမိၢ်အဂ့ၢ်အကျိၤတစဲးဖိန့ၣ်လီၤ. ဒီးယမိၢ်တဲဘၣ်ယၤလၢ ယပၢ်န့ၣ် အဝဲသံဝဲဒၣ်ဖဲလၢယကဲဝဲဒၣ်ဖိသၣ်ဆံး အိၣ်ဖဲ 1 လါအကပိာ်ကပၤအဆၢကတီၢ်န့ၣ်လီၤ. ဒီးယမိၢ်တဲဘၣ်ယၤလၢ ပဒီပုၢ်ဝဲၢ်န့ၣ် အိၣ်ဝဲဒၣ်ခဲလၢာ်နွံဂၤန့ၣ်လီၤ. ဒီးလွံၢ်ဂၤန့ၣ်သံဝဲဒၣ်န့ၣ်လီၤ. ဒီးပအိၣ်လီၤတဲာ်က့ၤသၢဂၤန့ၣ်လီၤ. တဂၤအကျါန့ၣ်ဒီးအိၣ်ဝဲဒၣ်လၢကီၢ်ပယီၤ, အဝဲတဂၤန့ၣ်ဒီးအိၣ်ဝဲဒၣ်လၢယိၤကီၢ်, မ့မ့ၢ်ယၤအံၤ ယအိၣ်ဝဲဒၣ်လၢကီၢ် USA န့ၣ်လီၤ. ဒီးဒ်သိးပကဒိၣ်ထီၣ်အဂီၢ်, ဒ်သိးပကအီၣ်ဘၣ်အီဘၣ်အဂီၢ်, ပမိၢ်န့ၣ် အဝဲဘၣ်တူၢ်ဆါခီၣ်ဆါအသး, အဝဲဘၣ်ကိးမံကိးဂဲၤဝဲဒၣ်န့ၣ်လီၤ. ပဒိၣ်ထီၣ်လၢမှံခိၣ်သိၣ်လးတၢ်တလၢတပှဲၤဘၣ်. ပဒိၣ်ထီၣ်လၢမှံခိၣ်သိၣ်လးန့ၣ်ဒီး ပဘၣ်ဖဲးအီၣ်ခုၣ်ဖဲးအီၣ်သံၣ်န့ၣ်လီၤ. အဃိန့ၣ်ဒီး ယမိၢ်န့ၣ် အဝဲကဘၣ်ဂဲၤဆၢထၢၣ်ဝဲဒၣ်လၢမိၢ်ဒီးပၢ်ခံဂၤလၢာ်အဂီၢ်န့ၣ်လီၤ. အဃိန့ၣ်ဒီး လၢပဝဲဒၣ်ပဒီပုၢ်ဝဲၢ်အဂီၢ်, ယမိၢ်န့ၣ် အဝဲဘၣ်တူၢ်ဆါခီၣ်ဆါအသးဒိၣ်မးန့ၣ်လီၤ. ဘၣ်သ့ၣ်သ့ၣ် သုဝဲတနီၤစ့ၢ်ကီး သုကအိၣ်ဒီးဟံၣ်ဖိဃီဖိအတၢ်လဲၤခီဖျိ တမံၤဃီဒ်ယၤအသိးန့ၣ်လီၤ. ဒီးတၢ်ကတိၤဖဲအံၤတဲဝဲဒၣ်လၢ အါဘျီန့ၣ်ဒီး ပၢ်လၢအလဲၤပူၤကွံာ်ဟီၣ်ခိၣ်သ့ၣ်တဖၣ် ပာ်လီၤတဲာ်ဝဲဒၣ်ဒ့ၣ်ကမၢ်လၢအမါ လၢအအိၣ်လီၤတဲာ်လၢခံတဂၤအဂီၢ်န့ၣ်လီၤ. လၢတၢ်ဂ့ၢ်အဃိဒီး ကဲထီၣ်ဝဲဒၣ်တၢ်ကီတၢ်ခဲလၢအမါ လၢအအိၣ်လီၤတဲာ်က့ၤလၢခံတဂၤအဂီၢ်န့ၣ်လီၤ. ဃ့ကညးဘၣ်ပဝဲဒၣ်ပၢ်သ့ၣ်တဖၣ်, တချုးလၢပသံဒီးလဲၤပူၤကွံာ်ဟီၣ်ခိၣ်အံၤန့ၣ်, မ်ပသုတပာ်လီၤတဲာ်န့ၢ် ဒ့ၣ်ကမၢ်လၢပမါလၢပအဲၣ်အီၤအဂီၢ်, ဒ်သိးအဝဲကဘၣ်ကွၢ်ဆၢၣ်မဲာ်ဒီးတၢ်သူၣ်ကိၢ်သးဂီၤ တၢ်ဘၣ်မူဘၣ်မးတဂ့ၤ. လံာ်စီဆှံ, 1 စီၤပၤ အဆၢဒိၣ် 17 အဆၢဖိ 12, ဒီးစံးဝဲဒၣ်, ယွၤနကစၢ်မူဝဲန့ၣ် ယကိးဘ့ၣ်ဘၣ်တအိၣ်ဘၣ်. အိၣ်ထဲကိးအကမူၣ်တတၢဒုးလၢထံဒၢသ့ၣ်အပူၤ, ဒီးသိတစဲးလၢပလီၢ်ပူၤ, ဒီးကွၢ်ကွၢ်, ယထၢထီၣ်သ့ၣ်မုၢ်ဒ့ခံဘိ, ဒ်သိးယကလဲၤနုာ်, ဒီးကတဲာ်ကတီၤလၢယဂီၢ်, ဒီးယဖိခွါအဂီၢ်, ဒ်သိးပကအီၣ်တၢ်ဒီးသံလီၤ. လံာ်စီဆှံပာ်ဖျါထီၣ်ဝဲဒၣ်လၢ မိၢ်မုၣ်ကမဲအံၤန့ၣ် အိၣ်ဒီးအဖိခွါတဂၤန့ၣ်လီၤ. ဒီးတၢ်ဆၢကတီၢ်ဖဲန့ၣ်အခါ မ့ၢ်ဝဲဒၣ်တၢ်သးဝံၤလီၤဒိဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးကစၢ်ယွၤကိးထီၣ်ဝဲဒၣ်ဝံအ့လံယၤ လၢအကလဲၤဝဲဒၣ်ဆူတၢ်လီၢ်လၢပိာ်မုၣ်ဝဲအံၤ, ဒ်သိးဒီးပိာ်မုၣ်ဝဲအံၤကလုၢ်အီၣ်အီၤအဂီၢ်န့ၣ်လီၤ. ဒီးလၢပိာ်မုၣ်ဝဲအံၤကလုၢ်အီၣ်ဝံအ့လံယၤန့ၣ်ဒီး တၢ်တအိၣ်ဒီးအီၤနီတမံၤဘၣ်. တၢ်လၢအအိၣ်ဒီးအီၤန့ၣ် မ့ၢ်ထဲကိၣ်တတၢဒုးဖိဒီးသိတစဲးဖိန့ၣ်လီၤ. အဃိန့ၣ်ဒီးတုၤမ့ၢ်ဝံအ့လံယၤလဲၤထံၣ်အီၤန့ၣ်ဒီး ဝံအ့လံယၤတဲအီၤ, ပိာ်မုၣ်ဧၢ, ဟဲစိာ်န့ၢ်ယၤလၢကိၣ်တစဲးဖိမး. ဒီးမိၢ်မုၣ်ကမဲအံၤတဲဝဲဒၣ်, တၢ်တအိၣ်ဒီးယၤနီတမံၤဘၣ်. တၢ်လၢအအိၣ်ဒီးယၤန့ၣ်ဒီး မ့ၢ်ဒၣ်ထဲကိၣ်တတၢဒုးဖိဒီးသိတစဲး, ဒ်သိးဒီးပကက့ၤဒီးဖီအီၣ်မၤအီၣ်ဝံၤ, ဒီးယၤဒီးယဖိခွါ ပကအီၣ်အီၤဝံၤဒီး ပကသံန့ၣ်လီၤ. ဒီးပမ့ၢ်ဆဲးဖးဆူအမဲာ်ညါန့ၣ် ဝံအ့လံယၤတဲအီၤ, မၤန့ၢ်ဆိယၤ, လၢအိၣ်လီၤတဲာ်တစဲးဖိန့ၣ်ဒီး နက့ၤမၤအီၣ်က့ၤဒီးနဖိခွါ, ဒီးနအီၣ်အီၤ, ဒီးနမ့ၢ်သံဒီး နကသံဒၣ်ဝဲ, သနာ်က့န့ၣ်မၤန့ၢ်ဆိယၤ. အဃိဒီးပိာ်မုၣ်အဝဲအံၤ တထံၣ်ဘူးဝဲဒၣ်ဝံအ့လံယၤနီတဘျီဘၣ်. ဘၣ်ဆၣ်သနာ်က့ လၢတၢ်အဲၣ် ဒီးတၢ်ဒိကနၣ်ဝံအ့လံယၤန့ၣ်ဒီး အဝဲမၤန့ၢ်ဆိဝဲတၢ်အီၣ်လၢဝံအ့လံယၤအဂီၢ်န့ၣ်လီၤ. လၢအီၤဒီးအဖိခွါအဂီၢ် တၢ်အီၣ်မ့ၢ်အိၣ်တစဲးဖိသနာ်က့ အဝဲတအဲၣ်လီၤအနီၢ်ကစၢ်အသးဘၣ်. အဝဲသးအိၣ်ဘၣ်, အဝဲဒိကနၣ်ဝဲဒၣ် ပှၤလၢအတထံၣ်ဘၣ်ဝဲဒၣ်နီတဘျီ လၢအမ့ၢ်ဝံအ့လံယၤအကလုၢ်န့ၣ်လီၤ. အဃိဒီးပထံၣ်ဝဲဒၣ်လၢ ပိာ်မုၣ်န့ၣ် မ့ၢ်ပှၤသ့ၣ်တဖၣ်လၢ အအဲၣ်တူၢ်တံၢ်တူၢ်တမှံၤန့ၣ်လီၤ. ပိာ်မုၣ်သ့ၣ်တဖၣ်မ့ၢ်ပှၤလၢအဒိကနၣ်တၢ်ကလုၢ်န့ၣ်လီၤ. လံာ်စီဆှံခံဆၢတဆၢ, ခံစီၤပၤအဆၢဒိၣ် 4 အဆၢဖိ 1, ဒီးပိာ်မုၣ်တဂၤလၢဝံဖိခွါတဖၣ်အမါအကျါန့ၣ် ကိးထီၣ်ဆူစီၤအ့လံၡါ ဒီးစံးဝဲဒၣ်, နခ့နပှၤယဝၤတဂၤသံလံ, ဒီးနသ့ၣ်ညါလၢနခ့နပှၤပျံၤယွၤလီၤ. ဒီးအကမၢ်အကစၢ်ဟဲဝဲ ဒ်သိးအကဟံးန့ၢ်မၢကဲကုၢ်ယဖိခွါခံဂၤလီၤ. ဒီးလံာ်စီဆှံပာ်ဖျါထီၣ်ဝဲဒၣ်လၢ ပိာ်မုၣ်အံၤအိၣ်ဒီးအဝၤန့ၣ်လီၤ. ဒီးအဝၤန့ၣ်ကဲဝဲဒၣ်ဝံအပှၤကၠိဖိန့ၣ်လီၤ. ဒီးအဝၤတဂၤအံၤမ့ၢ်ပှၤလၢအပျံၤယွၤန့ၣ်လီၤ. ဒီးဝၤအံၤဖဲအသံဝံၤအလီၢ်ခံန့ၣ် အကမၣ်အူးလီၤတဲာ်ဝဲဒၣ်န့ၣ်လီၤ. ဒီးတၢ်ကမၣ်အကစၢ်တဂၤန့ၣ် ဟဲဝဲဒၣ်ဆူမိၢ်မုၣ်ကမဲအအိၣ်အံၤ ဒီးတဲဝဲဒၣ်လၢ နဟ့ၣ်က့ၤနဝၤအကမၣ်မ့ၢ်တန့ၢ်န့ၣ် ယကဟံးနဖိခွါခံဂၤ ဒီးယကမၢအီၤအီၤဒ်ကုၢ်အသိးန့ၣ်လီၤ. အဃိန့ၣ်ဒီးလၢမိၢ်ဝဲအံၤအဂီၢ် ကဲထီၣ်ဝဲဒၣ်တၢ်ကိၢ်တၢ်ဂီၤ, ကဲထီၣ်ဝဲဒၣ်တၢ်ဘၣ်ယိၣ်ဘၣ်ဘီန့ၣ်လီၤ. ဖဲအံၤဒီးအဝၤသံတယံာ်ဒံးဘၣ် အတၢ်ကိၢ်တၢ်ဂီၤအိၣ်န့ၣ်လီၤ. ဒီးအါန့ၢ်အန့ၣ် ဒ့ၣ်ကမၣ်အကစၢ်တဂၤဟဲဆူအအိၣ်ဒီး ဃ့ကိၢ်ဃ့ဂီၤက့ၤအီၤ ဒ်သိးအကဟ့ၣ်က့ၤအဝၤအကမၣ်န့ၣ်လီၤ. အါန့ၢ်အန့ၣ် အဝဲဟ့ၣ်ဝဲဒၣ်မ့ၢ်တန့ၢ်န့ၣ် ဘၣ်တၢ်မၤပျံၤမၤဖုးအီၤလၢ တၢ်ကဟံးန့ၢ်ကွံာ်အဖိခွါခံဂၤန့ၣ်လီၤ. အဃိန့ၣ်ဒီး ပိာ်မုၣ်ဝဲအံၤလၢတၢ်စုကတၢၢ်ခီၣ်ကတၢၢ်အပူၤန့ၣ်ဒီး အဝဲလဲၤဝဲဒၣ်ဆူစီၤအ့လံၡါအအိၣ်ဒီး ဘိးဘၣ်သ့ၣ်ညါဝဲဒၣ်လၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဝၤအဝဲအံၤ မ့ၢ်ပှၤလၢအအဲၣ်ကစၢ်ယွၤန့ၣ်လီၤ. အမါတဲဝဲဒၣ် ဘၣ်ဆၣ်သနာ်က့ မ့ၢ်ဘၣ်ထွဲဒီးလၢကျိၣ်လၢစ့ ဒ့ၣ်ကမၣ်န့ၣ်ဒီး အဝဲတသ့ၣ်ညါပၢဆှၢဝဲဒၣ်ဘၣ်. လၢတၢ်န့ၣ်အဃိန့ၣ်ဒီး တုၤအဝဲသံဒီး တၢ်ကီတၢ်ခဲဟဲတုၤအိၣ်ဝဲဒၣ်လၢအမါ ဒီးအဟံၣ်ဖိဃီဖိလၢအအိၣ်လီၤတဲာ်က့ၤလၢခံသ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ်ဒီး ပဝဲဒၣ်ပၢ်ပိာ်ခွါသ့ၣ်ဧၢ, တချုးလၢပသံဒံးဘၣ်ဒီး မ်ပမၤလီၤတံၢ်လၢ ပဒ့ၣ်ပကမၣ်သ့ၣ်တဖၣ်သုတအိၣ်, ဒ်သိးဒီးသုတကဲထီၣ်တၢ်ကီတၢ်ခဲလၢပမါ လၢပအဲၣ်အီၤ လၢအအိၣ်လီၤတဲာ်လၢပလီၢ်ခံသ့ၣ်တဖၣ်အဂီၢ်တဂ့ၤ. မိၢ်သၢဂၤတဂၤ, မိၢ်သၢဂၤတဂၤန့ၣ်ဒီး မ့ၢ်ဝဲဒၣ်နၤန့ၣ်လီၤ. တၢ်ကတိၤဖုၣ်ကိာ်ဖဲအံၤတဲဝဲဒၣ်, မိၢ်ကိးဂၤဒဲးဧၢ, သုတၢ်အဲၣ်လၢသုဝၤ, သုဖိ, ဒီးသုဟံၣ်ဖိဃီဖိအဖီခိၣ်တဖၣ်န့ၣ် မ့ၢ်တၢ်အဲၣ်တဖၣ်လၢတၢ်ထိၣ်ဒွးအပှ့ၤတန့ၢ်, ဒီးတဲဖျါထီၣ်လၢတၢ်ကတိၤတသ့ဘၣ်န့ၣ်လီၤ. လၢသုဖိအဂီၢ် သုဘၣ်ဟ့ၣ်လီၤသုနီၢ်ခိ ဒီးသုသွံၣ်သုထံတဖၣ်န့ၣ်လီၤ. မိၢ်ကိးဒံကနီၢ်ဂၤဒဲး လၢအအိၣ်မူခဲအံၤကိးဒံကနီၢ်ဂၤဒဲးသ့ၣ်ဧၢ, ယစံးဘျုးဘၣ်သုဒိၣ်မးန့ၣ်လီၤ. သုမ့ၢ်ပှၤသ့ၣ်တဖၣ်လၢအအိၣ်ဒီးတၢ်သးဒူ လၢသုဖိမုၣ်ဖိခွါအဂီၢ်န့ၣ်ဒီး သုဘၣ်လုၢ်ထီၣ်ဝဲဒၣ်သုနီၢ်ခိ ဒီးသုသွံၣ်သုထံန့ၣ်လီၤ. လၢသုဖိအဂီၢ် သုတူၢ်ဆါခီၣ်ဆါသုသးန့ၣ်လီၤ. မိၢ်တဂၤအကျါတဲဘၣ်အဖိဒ်အံၤ, ဖိခွါဖိမုၣ်ဧၢ, ယဒၢနၤလၢယဟၢဖၢပူၤန့ၣ် 9 လါန့ၣ်လီၤ. ဒီးလၢစှၤလါအတီၢ်ပူၤန့ၣ် ယအီၣ်တဝံၣ်အီတဝံၣ်ထီဘိန့ၣ်ဒီး ယအဲၣ်ဒိးဘှီးန့ၣ်လီၤ. ဒီးတချုးလၢယအိၣ်ဖျဲၣ်ထီၣ်နၤဒံးဘၣ်ဒီး ယကဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ နးနးကျံၤကျံၤ လၢ 15 နၣ်ရံၣ်အတီၢ်ပူၤန့ၣ်လီၤ. ဒီးဖဲနအိၣ်ဖျဲၣ်ဝံၤအလီၢ်ခံ 6 လါန့ၣ် ယတမံဘၣ်ဘၣ်လီၢ်ဘၣ်စးဘၣ်, ယကဘၣ်ကိးမံကိးဂဲၤန့ၣ်လီၤ. အဃိန့ၣ်ဒီး ယအဲၣ်နၤတုၤလၢနသးပှၢ်တစုန့ၣ်လီၤ. နမ့ၢ်ကဲပှၤနီၢ်ဒိၣ်လံဘၣ်ဆၣ် လၢနမိၢ်အဂီၢ် နမ့ၢ်ဝဲဒၣ်ဖိသၣ်ဆံးန့ၣ်လီၤ. လၢတၢ်န့ၣ်အဃိန့ၣ်ဒီး ပထံၣ်ဝဲဒၣ်လၢ မိၢ်အတၢ်အဲၣ်အံၤ မ့ၢ်တၢ်အဲၣ်သ့ၣ်တဖၣ်လၢအကဆှီ, မ့ၢ်တၢ်အဲၣ်သ့ၣ်တဖၣ်လၢအကၢပှ့ၤကၢကလံၤ, မ့ၢ်တၢ်အဲၣ်သ့ၣ်တဖၣ်လၢ တၢ်ဟ့ၣ်ဆၢက့ၤအီၤလၢကျိၣ်လၢစ့တန့ၢ်ဘၣ်. အဃိန့ၣ်ဒီး ပှၤလၢအအဲၣ်ဖိမုၣ်ဖိခွါဒိၣ်န့ၢ်ဒံးမိၢ်န့ၣ်တအိၣ်ဘၣ်. တၢ်အဒိဖိတခါ, တၢ်လၢအလီၤဆီလိာ်အသးဒီးပိာ်မုၣ်ဒီးပိာ်ခွါအဘၢၣ်စၢၤ, ပထံၣ်ဝဲဒၣ်လၢပိာ်မုၣ်ဖိသ့ၣ်တဖၣ် ဖဲအဂဲၤလိာ်ကွဲအဆၢကတီၢ်န့ၣ်ဒီး အဝဲဒုးကူဒုးသိးထီၣ်ဝဲဒၣ်ကးတိဖိသ့ၣ်တဖၣ်, အဝဲကၠီၣ်ဝဲဒၣ်, အဝဲဒုးအီၣ်ဒုးအီဝဲဒၣ်အတၢ်န့ၣ်လီၤ. မ့မ့ၢ်ပိာ်ခွါသ့ၣ်တဖၣ်တုၤမ့ၢ်အဒိၣ်ထီၣ်ဒီးဂဲၤလိာ်ကွဲန့ၣ် အဝဲဂဲၤလိာ်ကွဲတၢ်မနုၤလဲၣ်န့ၣ် ပသ့ၣ်ညါလီၤ. ဂဲၤလိာ်ကွဲသိလ့ၣ်, ဂဲၤလိာ်ကွဲပှၤခးတၢ်, ဂဲၤလိာ်ကွဲပှၤထိတၢ်န့ၣ်လီၤ. အဃိဒီးပထံၣ်ဝဲဒၣ်လၢ ပိာ်မုၣ်သ့ၣ်တဖၣ် ဖဲအအိၣ်ဖျဲၣ်လီၤန့ၣ်ဒီး အိၣ်ဖျဲၣ်ထီၣ်ဃုာ်ဒီးသးလၢအဲၣ်ဒိးကဟုကယာ်, အဲၣ်ဒိးမၤစၢၤ, အဲၣ်ဒိးတူၢ်ဆါခီၣ်ဆါအသးလၢအဖိအဂီၢ်န့ၣ်လီၤ. လၢတၢ်န့ၣ်အဃိန့ၣ်ဒီး ပှၤလၢအဘူးကတၢၢ်ဒီးအဖိ လၢဟံၣ်ပူၤဃီပူၤန့ၣ် မ့ၢ်ဝဲဒၣ်မိၢ်န့ၣ်လီၤ. ဘၣ်သ့ၣ်သ့ၣ်မိၢ်တနီၤ ကတဲဖျါထီၣ်အဖိ, ကဒုးနဲၣ်အဖိလၢတၢ်အဲၣ်န့ၣ်ဒီး မၤဝဲတသ့ဘၣ်. ဘၣ်ဆၣ်သနာ်က့လၢအသူၣ်က့ၣ်သးလဲနီၢ်နီၢ်န့ၣ် အဲၣ်ဘၣ်အဖိကိးဒံကနီၢ်ဂၤဒဲးန့ၣ်လီၤ. လံာ်စီဆှံ, ကတိၤဒိအဆၢဒိၣ် 31 အဆၢဖိ 10, မ့ၢ်မတၤထံၣ်န့ၢ်အမါလၢအမၤတၢ်သ့တဂၤလဲၣ်. အဂ့ၢ်ဒ်အံၤ, အပှ့ၤဒိၣ်န့ၢ်တၢ်မျၢ်တက့ၢ်လီၤ. ပိာ်မုၣ်ကိးဒံကနီၢ်ဂၤဒဲးသ့ၣ်ဧၢ, ခဲအံၤနမ့ၢ်အိၣ်ဒီးနဝၤန့ၣ်, လၢနဝၤအဂီၢ် နမ့ၢ်ပှၤလၢအရ့ဒိၣ်ကတၢၢ်န့ၣ်လီၤ. လၢနဝၤအဂီၢ် နမ့ၢ်ပှၤလၢအပှ့ၤဒိၣ်န့ၢ်ဒံးတၢ်မျၢ်ပလဲတက့ၢ်န့ၣ်လီၤ. လၢနဝၤအဂီၢ် ပှၤဃံလၤဒံးနၤတအိၣ်နီတဂၤဘၣ်. လၢနဝၤအဂီၢ် နမ့ၢ်ပှၤလၢအကၢပှ့ၤကၢကလံၤန့ၣ်လီၤ. ပိာ်ခွါသ့ၣ်ဧၢ, ခဲအံၤနမ့ၢ်အိၣ်ဒီးနမါန့ၣ်, နမါအဝဲအံၤ လၢနဂီၢ်မ့ၢ်ပှၤလၢအဒိၣ်တၢ်ဃံလၤကတၢၢ်န့ၣ်လီၤ. ပှၤဒ်သိးနမါခံဂၤတအိၣ်ဘၣ်. နမါန့ၣ်အလုၢ်အပှ့ၤဒိၣ်န့ၢ်ဒံးတၢ်မျၢ်ပလဲတက့ၢ်န့ၣ်လီၤ. အဃိန့ၣ်ဒီး ပှၤလၢအအိၣ်ဒီးအမါတဂၤဂ့ၤတဂၤဂ့ၤန့ၣ် မ့ၢ်ပှၤသ့ၣ်တဖၣ်လၢအဘၣ်ဆိၣ်ဂ့ၤ, ဒီးမ့ၢ်ပှၤသ့ၣ်တဖၣ်လၢအဘၣ်ဘျုးလၢယွၤန့ၣ်လီၤ. အဂ့ၢ်ဒ်အံၤ, ပှၤလၢအထံၣ်န့ၢ်အမါန့ၣ် ထံၣ်န့ၢ်တၢ်ဂ့ၤန့ၣ်လီၤ. ဒီးပိာ်မုၣ်လၢအမ့ၢ်နမါခဲအံၤန့ၣ် မ့ၢ်ပှၤတဂၤလၢအလီၤအဲၣ်လီၤကွံ, မ့ၢ်ပှၤတဂၤလၢအကၢပှ့ၤကၢကလံၤ, ဒီးမ့ၢ်ပှၤတဂၤလၢအမၤဘျုးမၤဖှိၣ်နၤန့ၣ်လီၤ. အဃိဒီးပဝဲဒၣ်ပိာ်ခွါသ့ၣ်တဖၣ်, မ်ပစံးဘျုးပမါတက့ၢ်. မ်ပကဟ့ၣ်လၤဟ့ၣ်ကပီၤပမါတက့ၢ်. ပိာ်မုၣ်သ့ၣ်ဧၢ, မ်နကပာ်ကဖၢလၢနသး လၢနကဲဘၣ်နဝၤအမါ, လၢနမ့ၢ်ပှၤလၢအကၢပှ့ၤကၢကလံၤ, လၢနမ့ၢ်ပှၤလၢအဒိၣ်တၢ်ဃံလၤ, လၢနမ့ၢ်ပှၤလၢအလၢအပှဲၤလၢနဝၤအဂီၢ်န့ၣ်တက့ၢ်. မ်ယွၤဆိၣ်ဂ့ၤနၤလၢနကဲမါလၢအဂ့ၤ, မ်ယွၤဆိၣ်ဂ့ၤနၤလၢနကဲမါလၢအအိၣ်ဒီးအလုၢ်အပှ့ၤ, မ်ယွၤဆိၣ်ဂ့ၤနၤလၢနကဲမါလၢအဟ့ၣ်ဂံၢ်ဟ့ၣ်ဘါအဝၤ, မ်ယွၤဆိၣ်ဂ့ၤနၤလၢနကဲမိၢ်လၢအအဲၣ်ဘၣ်အဖိ, ဟ့ၣ်လီၤကွံာ်အနီၢ်ခိ, ဒီးအသွံၣ်အထံလၢအဖိအဂီၢ်, မ်နဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤတက့ၢ်. လံာ်စီဆှံခံဆၢတဆၢ, ကတိၤဒိအဆၢဒိၣ် 31 အဆၢဖိ 29, ပှၤဖိမုၣ်အါဂၤမၤဂ့ၤဂ့ၤဘၣ်ဘၣ်လံ, ဘၣ်ဆၣ်ဒီးနတလၢကွံာ်အီၤခဲလၢာ်လီၤ. ပိာ်ခွါသ့ၣ်ဧၢ, လၢဟီၣ်ခိၣ်တဘ့ၣ်ညါအံၤအဖီခိၣ် ပိာ်မုၣ်ကအိၣ်ဝဲဒၣ်အါဂၤန့ၣ်လီၤ. မ့မ့ၢ်နမါန့ၣ် ဒိၣ်တၢ်ဃံလၤဒိၣ်န့ၢ်ဒံးပှၤဂုၤပှၤဂၤလၢနဂီၢ်န့ၣ်လီၤ. လၢနဂီၢ် နမါမ့ၢ်ပှၤလၢအဖျဲးကတၢၢ်န့ၣ်လီၤ. လၢနဂီၢ် နမါမ့ၢ်ပှၤလၢအခုၣ်ကတၢၢ်န့ၣ်လီၤ. လၢနဂီၢ် ပှၤလၢအမၤလၢပှဲၤနတၢ်လိၣ်အဒိၣ်ကတၢၢ်မ့ၢ်ဝဲဒၣ်နမါန့ၣ်လီၤ. ပှၤလၢအဟ့ၣ်နၤတၢ်သးမံအဒိၣ်ကတၢၢ်မ့ၢ်ဝဲဒၣ်နမါန့ၣ်လီၤ. ပှၤလၢအမၤမုာ်နသးဒိၣ်န့ၢ်နမါတအိၣ်နီတဂၤဘၣ်. ပှၤလၢအဟ့ၣ်နၤတၢ်န့ၢ်ကမှံဒိၣ်န့ၢ်နမါတအိၣ်နီတဂၤဘၣ်. မိၢ်ကိးဒံကနီၢ်ဂၤဒဲးသ့ၣ်ဧၢ, လၢဟီၣ်ခိၣ်အံၤ ပိာ်မုၣ်ကအိၣ်ဝဲဒၣ်အါဂၤန့ၣ်လီၤ. ဘၣ်ဆၣ်လၢနဝၤအဂီၢ် နမ့ၢ်ပိာ်မုၣ်လၢအဃံလၤကတၢၢ်န့ၣ်လီၤ. နမ့ၢ်ပိာ်မုၣ်လၢအမၤတၢ်သ့ကတၢၢ်န့ၣ်လီၤ. နမ့ၢ်ပိာ်မုၣ်လၢအဒိၣ်တၢ်ဂ့ၤကတၢၢ်န့ၣ်လီၤ. နမ့ၢ်ပိာ်မုၣ်လၢအမၤမုာ်နဝၤအသးအဒိၣ်ကတၢၢ်န့ၣ်လီၤ. ပှၤဒ်သိးနၤလၢနဝၤအဂီၢ်ခံဂၤတအိၣ်ဘၣ်. အဃိန့ၣ်ဒီးပိာ်မုၣ်သ့ၣ်ဧၢ, မ်နကပာ်ကဖၢလၢနသးလၢနအဲၣ်နဝၤ, မ်နကပာ်ကဖၢလၢနသးလၢနအံးက့ၤကွၢ်က့ၤနဟံၣ်ဖိဃီဖိ, မ်နကပာ်ကဖၢလၢနသးလၢနဟ့ၣ်လီၤနနီၢ်ခိ, ဒီးနသွံၣ်နထံလၢနဖိအဂီၢ်တက့ၢ်. မ်နကပာ်ကဖၢလၢနသးလၢနအဲၣ်ကစၢ်ယွၤ, မ်နကပာ်ကဖၢလၢနသးလၢနဘါထုကဖၣ်, မ်နကပာ်ကဖၢလၢနသးလၢနတူၢ်ဆါခီၣ်ဆါသးလၢနဟံၣ်ဖိဃီဖိအဂီၢ်တက့ၢ်. လံာ်စီဆှံတဲဝဲဒၣ်, ပိာ်မုၣ်လၢအကူၣ်တၢ်သ့န့ၣ် မၤထီၣ်အဟံၣ်န့ၣ်လီၤ. နမ့ၢ်ပှၤလၢအကူၣ်တၢ်သ့န့ၣ်လီၤ. လၢနဟံၣ်ဖိဃီဖိအဂီၢ် နမ့ၢ်ပှၤလၢအဂုာ်ကျဲးစၢးန့ၣ်လီၤ. လၢနဟံၣ်ဖိဃီဖိအဂီၢ် နဘၣ်တူၢ်ဆါခီၣ်ဆါနသးန့ၣ်လီၤ. နကဘၣ်ဖံးတၢ်မၤတၢ်န့ၣ်လီၤ. နကဘၣ်ဖီအီၣ်တ့ၤအီၣ်တၢ်န့ၣ်လီၤ. နကဘၣ်မၤဝဲဒၣ်တၢ်မၤလၢပၢ်မၤတမုာ်သ့ၣ်တဖၣ်, နကဘၣ်မၤဝဲဒၣ်တၢ်မၤလၢနအိၣ်ဘှံးတချုးသ့ၣ်တဖၣ်န့ၣ်လီၤ. အဃိန့ၣ်ဒီး မိၢ်ကိးဒံကနီၢ်ဂၤဒဲးသ့ၣ်ဧၢ, ယကတိၤဒိၣ်သု, ဒီးယစံးဘျုးသုလၢသုအိၣ်ဒီးသးအတၢ်အဲၣ်လၢသုဖိသုလံၤအဂီၢ်, လၢသုဝၤအဂီၢ်အဃိ, မ်ယွၤဆိၣ်ဂ့ၤနၤ ခီဖျိလၢနအိၣ်ဒီးသးအဝဲအံၤအဃိန့ၣ်တက့ၢ်. တၢ်ကတိၤလၢခံကတၢၢ်, ကတိၤဒိအဆၢဒိၣ် 31 အဆၢဖိ 28, အဖိဂဲၤဆၢထၢၣ်ဒီးဆိၣ်ဂ့ၤအီၤ, အဝၤန့ၣ်စံးထီၣ်ပတြၢၤအီၤလီၤ. ဖိမုၣ်ဖိခွါကိးဒံကနီၢ်ဂၤဒဲးသ့ၣ်ဧၢ, မ်ပကဆိၣ်ဂ့ၤပမိၢ်န့ၣ်တက့ၢ်. ဝၤသ့ၣ်တဖၣ်ကိးဒံကနီၢ်ဂၤဒဲးသ့ၣ်ဧၢ, မ်ပကစံးထီၣ်ပတြၢၤပမါန့ၣ်တက့ၢ်. မ့တမ့ၢ်လၢပမါ တၢ်လီၤဖျဲၣ်လီၤဟိ ကအိၣ်ထီၣ်ဝဲဒၣ်လၢဟံၣ်ပူၤဃီပူၤန့ၣ်လီၤ. ခီဖျိလၢပမိၢ်အဃိန့ၣ်ဒီး ပဒိးန့ၢ်တၢ်အဲၣ်န့ၣ်လီၤ. ခီဖျိလၢပမိၢ်အဃိန့ၣ်ဒီး ပဒိးန့ၢ်တၢ်ကဟုကယာ်သ့ၣ်တဖၣ်န့ၣ်လီၤ. ခီဖျိလၢပမိၢ်အဃိန့ၣ်ဒီး ပဒိးန့ၢ်တၢ်ဘံၣ်တၢ်ဘၢသ့ၣ်တဖၣ်န့ၣ်လီၤ. ခီဖျိလၢပမိၢ်အဃိန့ၣ်ဒီး ပအီၣ်ဘၣ်အီဘၣ်န့ၣ်လီၤ. ပမိၢ်မၤတၢ်ဂ့ၤဒိၣ်မးလၢပဂီၢ်န့ၣ်လီၤ. အဝဲကွၢ်ထွဲပှၤ, အဝဲတူၢ်ဆါခီၣ်ဆါအသး, အဝဲဖီအီၣ်တ့ၤအီၣ်တၢ်လၢပဂီၢ်, အဝဲဆူၣ်န့ၢ်ပတၢ်ကူတၢ်သိး, အဝဲဘါထုကဖၣ်လၢပဂီၢ်, အဝဲဒုးအီလုၢ်ပှၤထံ, အဝဲမၤစၢၤပှၤ, အဝဲဟ့ၣ်ဂံၢ်ဟ့ၣ်ဘါပှၤန့ၣ်လီၤ. လၢတၢ်န့ၣ်အဃိန့ၣ်ဒီး ဖိသ့ၣ်ဧၢ, မ်ပကဆိၣ်ဂ့ၤပမိၢ်န့ၣ်တက့ၢ်. ဒီးဝၤသ့ၣ်ဧၢ, ပမါမၤစၢၤပှၤတၢ်အိၣ်အါမးန့ၣ်လီၤ. အဝဲဟ့ၣ်ဂံၢ်ဟ့ၣ်ဘါပှၤ, အဝဲဘါထုကဖၣ်န့ၢ်တၢ်လၢပဂီၢ်, အဝဲဖီဒုးအီၣ်ဒုးအီပှၤတၢ်, အဝဲမၤကဆှီတၢ်လၢဟံၣ်ပူၤဃီပူၤ, အဝဲတိစၢၤမၤစၢၤပှၤ, အဝဲမၤမုာ်ပသး, အဝဲဟ့ၣ်ပှၤတၢ်လၢပလိၣ်ဘၣ်သ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိန့ၣ်ဒီး ပဝဲဒၣ်ပၢ်သ့ၣ်ဧၢ, မ်ပစံးထီၣ်ပတြၢၤသကိးပမါန့ၣ်တက့ၢ်. မ့တမ့ၢ်လၢပမါန့ၣ်ဘၣ်ဒီး ပတဒိးန့ၢ်တၢ်သူၣ်မံသးမုာ်ဘၣ်. မ့တမ့ၢ်လၢပမါန့ၣ်ဘၣ်ဒီး တၢ်လီၤဖျဲၣ်လီၤဟိအိၣ်ထီၣ်ဝဲဒၣ်လၢဟံၣ်ပူၤဃီပူၤန့ၣ်လီၤ. မ့တမ့ၢ်လၢပမါန့ၣ်ဘၣ်ဒီး ပဖိတဒိးန့ၢ်တၢ်အဲၣ်သ့ၣ်တဖၣ်ဘၣ်. ဘၣ်မနုၤအဃိလဲၣ်န့ၣ်ဒီး လၢဟံၣ်ပူၤဃီပူၤ ပှၤလၢအဘူးကတၢၢ်ဒီးအဖိန့ၣ်ဒီး မ့ၢ်ဝဲဒၣ်မိၢ်န့ၣ်လီၤ. လၢတၢ်န့ၣ်အဃိန့ၣ်ဒီး ပဝဲဒၣ်ဖိမုၣ်ဖိခွါဝၤသ့ၣ်တဖၣ်ဧၢ, မ်ပကဆၢဂ့ၤပမိၢ်, ဒီးမ်ပကစံးထီၣ်ပတြၢၤပမါန့ၣ်တက့ၢ်. ဒီးတၢ်ကတိၤဖုၣ်ကိာ်ဖဲအံၤတဲဝဲဒၣ်, ပၢ်သ့ၣ်ဧၢ, မ်ပကစံးထီၣ်ပတြၢၤသကိးပမါတက့ၢ်. ဖိသ့ၣ်ဧၢ, မ်ပကဆိၣ်ဂ့ၤသကိးပမိၢ်န့ၣ်တက့ၢ်. မ့တမ့ၢ်လၢပမါ ဒီးပမိၢ်ဘၣ်န့ၣ် တၢ်လီၤဖျဲၣ်လီၤဟိလၢဟံၣ်ပူၤအိၣ်ထီၣ်ဝဲဒၣ်န့ၣ်လီၤ. ဒီးအဝဲအံၤမ့ၢ်ဝဲဒၣ်တၢ်ကတိၤအမ့ၢ်အတီန့ၣ်လီၤ. လၢတၢ်န့ၣ်အဃိန့ၣ်ဒီး ယစံးဘျုး ဒီးယကတိၤဒိၣ်ဝဲဒၣ်မိၢ်သ့ၣ်တဖၣ်န့ၣ်လီၤ. မိၢ်သ့ၣ်ဧၢ, သုမ့ၢ်ပှၤသ့ၣ်တဖၣ်လၢအအိၣ်ဒီးတၢ်သးဒူလၢသုဖိအဂီၢ်န့ၣ်လီၤ. လၢသုဖိအဂီၢ် သုကဘၣ်တူၢ်ဆါခီၣ်ဆါသုသးန့ၣ်လီၤ. လၢသုဖိအဂီၢ် သုဘၣ်လုၢ်ထီၣ်ဝဲဒၣ်သုနီၢ်ခိဒီးသုသွံၣ်သုထံန့ၣ်လီၤ. လၢသုဖိအဂီၢ် သုကဘၣ်ကိးမံကိးဂဲၤန့ၣ်လီၤ. လၢသုဖိအဂီၢ် သုကဘၣ်တူၢ်ဆါခီၣ်ဆါသုသးန့ၣ်လီၤ. လၢသုဖိအဂီၢ် သုကဘၣ်မၤတၢ်မၤလၢသုတအဲၣ်ဒိးမၤသ့ၣ်တဖၣ်န့ၣ်လီၤ. လၢသုဖိအဂီၢ် သုမ့ၢ်ဘၣ်တူၢ်တၢ်ခိၣ်ဖီမဲာ်ဆှး တၢ်ဆူးတၢ်ဆါသနာ်က့ဒီး သုတပာ်လၢအဂ့ၤဘၣ်. သုကွၢ်ဆၢၣ်မဲာ်အီၤသ့, သုကွၢ်ဆၢၣ်မဲာ်အီၤန့ၢ်ဝဲဒၣ်န့ၣ်ဒီး ယစံးဘျုးဘၣ်သုဒိၣ်မးန့ၣ်လီၤ. လၢတၢ်န့ၣ်အဃိန့ၣ်ဒီး ပၢ်ဒီးဖိသ့ၣ်ဧၢ, ဒ်သိးပမါဒီးပမိၢ်အသးကမုာ်ဒီးအသးကခုအဂီၢ်, မ်ပဆၢဂ့ၤဆၢဝါအဝဲသ့ၣ်, မ်ပစံးထီၣ်ပတြၢၤအဝဲသ့ၣ်, မ်ပကဆိၣ်ဂ့ၤဆိၣ်ဝါအဝဲသ့ၣ်န့ၣ်တက့ၢ်. ဘၣ်မနုၤအဃိလဲၣ်န့ၣ်ဒီး အတၢ်အဲၣ်လၢပဂီၢ်သ့ၣ်တဖၣ်န့ၣ် မ့ၢ်တၢ်အဲၣ်သ့ၣ်တဖၣ်လၢပထိၣ်ဒွးအပှ့ၤတန့ၢ်, ဒီးပတဲဖျါထီၣ်လၢတၢ်ကတိၤတသ့ဘၣ်န့ၣ်လီၤ. ပမါဒီးပမိၢ်အဲၣ်ပှၤတုၤဒၣ်လဲာ် ဘၣ်တူၢ်ဆါခီၣ်ဆါအသး, ဘၣ်ညိကွံာ်အသး, ဘၣ်ဟ့ၣ်လီၤဝဲဒၣ်အနီၢ်ခိ ဒီးအကပၢၤကဝါ ဒီးအသွံၣ်အထံသ့ၣ်တဖၣ်လၢပဂီၢ်န့ၣ်လီၤ. မ်ပကအဲၣ်သကိးပမါ, မ်ပကအဲၣ်သကိးပမိၢ်န့ၣ်တက့ၢ်. ဒီးမိၢ်သ့ၣ်ဧၢ, ဒ်သုအဲၣ်တ့ၢ်လံသုဝၤ, ဒီးသုအဲၣ်တ့ၢ်လံသုဖိ, ဒီးသုတူၢ်ဆါခီၣ်ဆါတ့ၢ်လံသးလၢအဝဲသ့ၣ်အဂီၢ်န့ၣ်ဒီး ဟ့ၣ်အၡိတဂ့ၤ, ဆဲးမၤဒံးဆူညါ တုၤနသးပှၢ်တစုန့ၣ်တက့ၢ်. ဒီးမ်ယွၤဆိၣ်ဂ့ၤနၤလၢနအဲၣ်နဝၤ, ဒီးနဖိ, ဒီးနဟံၣ်ဖိဃီဖိအဃိန့ၣ်တက့ၢ်. မ်ယွၤပာ်မူပာ်ဂဲၤနၤ, ဒီးယွၤဒုးအိၣ်ဆူၣ်အိၣ်ချ့နၤ တုၤနကၢမံၤကၢပှၢ်, တုၤနသးပှၢ်တစုန့ၣ်တက့ၢ်. မ်နအိၣ်ဒီးတၢ်ဂံၢ်တၢ်ဘါလၢနီၢ်ခိဒီးလၢသူၣ်လၢသး, တုၤလၢနမှံတုာ်ပှၢ်တီၤတစုန့ၣ်တက့ၢ်. နမ့ၢ်ဘၣ်သံဒၣ်လဲာ်သးတီဒီးယၤတက့ၢ်. ဒီးယကဟ့ၣ်လီၤနၤလၢတၢ်မူအခိၣ်သလုးန့ၣ်လီၤ. ပဝဲဒၣ်ယွၤအဖိမုၣ်ဖိခွါ ပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် ကိးဒံကနီၢ်ဒဲးသ့ၣ်ဧၢ, မ်ပကတီဒီးပတလးမူးပိာ်ခွါ လၢအမ့ၢ်ကစၢ်ယ့ၣ်ၡူးခရံာ် လၢအအဲၣ်ပှၤတုၤအသံတ့ၢ်လၢပဂီၢ်တဂၤအံၤ, တုၤတၢ်လၢတၢ်ပှဲၤ တုၤအဟဲကိးက့ၤပှၤတစုန့ၣ်တက့ၢ်. မ်ယွၤဆိၣ်ဂ့ၤသုကိးဒံကနီၢ်ဒဲးတက့ၢ်. အၤမ့ၣ်.